ဘျုးဒိၣ်မးလီၤ. အဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢပာ်မူယၤ ဒီးဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်ဟဲဆၢထၢၣ်လၢတၢ်လီၢ်တတီၤအံၤန့ၣ်လီၤ. တနံၤညါအံၤအီၤန့ၣ် တမ့ၢ်လၢပကတဲတၢ်ကစီၣ်ဘၣ် မ့မ့ၢ်တခီ ကမ့ၢ်ဒၣ်ဝဲဒၣ်လၢတၢ်အုၣ်သးန့ၣ်လီၤ. တချုးလၢပလဲၤလၢတၢ်အုၣ်သးန့ၣ် ယသ့ၣ်နီၣ်ထီၣ်က့ၤ စီၤဒၤဝံး စီၤပၤစီၤဒၤဝံး အဝဲကွဲးဝဲဒၣ်လံာ်စီဆှံသ့ၣ်တဖၣ်အကျါန့ၣ်န့ၣ် ပသ့ၣ်ညါကိးဂၤဒဲးလီၤ. လံာ်စီဆှံလၢအမ့ၢ်ဝဲဒၣ် တုၤယလဲၤလၢတၢ်သံအကဒုကစၢၢ်ကဆူးပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. လံာ်စီဆှံတဆၢအံၤန့ၣ် ပှၤဖိသၣ်ဆံးဆံးဖိဒၣ်လဲာ်န့ၣ် ပရူးအီၤဘၣ်, ပဝဲသ့ၣ်နာ်က့န့ၣ် ပရူးဘၣ်, ပှၤသးပှၢ်လၢအသးပ့ၤနီၣ်အသး မၤသးတသ့ၣ်ညါသူၣ်တသ့ၣ်ညါသးနာ်က့န့ၣ်န့ၣ် လံာ်စီဆှံအဝဲအံၤန့ၣ်န့ၣ် အဝဲသ့ၣ်န့ၣ်ရူးဝဲဘၣ်လီၤ. ယဲနာ်က့န့ၣ်န့ၣ် တုၤမ့ၢ်တၢ်ကီတၢ်ခဲဘၣ်ယၤန့ၣ် ယသ့ၣ်နီၣ်လံာ်စီဆှံအဝဲန့ၣ်န့ၣ်လီၤ. ဒီးစီၤပၤဒၤဝံးန့ၣ်န့ၣ် ကဘၣ်ကီဘၣ်ခဲထဲလဲၣ်န့ၣ်န့ၣ် အဝဲကွဲးဝဲဒၣ်လံာ်စီဆှံ အဂ့ၢ်အဝဲန့ၣ် တုၤလဲၤလၢတၢ်သံအကဒု, အဝဲအိၣ်ဝဲဒၣ်အလီၢ်, ဒီးဘၣ်လဲၤဝဲဒၣ်တၢ်လီၢ်သ့ၣ်တဖၣ် ယရူၤၡလ့ၣ်မ့ၢ်ဂ့ၤ, ယရံၤဃိမ့ၢ်ဂ့ၤ, ဘ့းသလ့ဃ့ၣ်မ့ၢ်ဂ့ၤ, ဘျၢၣ်ကဝီၤလၢတၢ်လီၢ်အဝဲန့ၣ်န့ၣ် ကစၢၢ်သ့ၣ်တဖၣ်အိၣ်, တြီလာ်လၢအယီၢ်သ့ၣ်တဖၣ်န့ၣ်အိၣ်, တြီလာ်န့ၣ်ယီၢ်ဝဲဒၣ်တုၤဒၣ်လဲာ်န့ၣ်န့ၣ် တၢ်ဝဲန့ၣ်န့ၣ် မုၢ်န့ၣ် တထံၣ်ဘၣ်ဝဲဒၣ်ကြီကြီဘၣ်. လၢတြီလာ်အဖီလာ်ကတၢၢ်န့ၣ် တၢ်ခံးသူပသ့ၣ် တထံၣ်ဘၣ် မုၢ်မ့ၢ်အိၣ်လၢနခိၣ်ဖီခိၣ်လိၤလိၤ ပမ့ၢ်တဲလၢပကီၢ်ပယီၤဖိအကျိာ်ဆိုရင် 12 နၣ်ရံၣ်, 12 နၣ်ရံၣ်န့ၣ် အိၣ်လၢမုၢ်န့ၣ် အိၣ်လၢပခိၣ်လိၤလိၤ, အဃိန့ၣ် တၢ်ဆၢကတီၢ်အဝဲန့ၣ်လီၤ. ပှၤလၢတြီအဝဲန့ၣ်န့ၣ် ထံၣ်ဘၣ်ဝဲဒၣ်မုၢ် တြီလာ်ဒ်န့ၣ် တၢ်လီၢ်ဒ်န့ၣ်မျိုးစားန့ၣ် အဝဲဘၣ်ဟးဝဲဒၣ်, မ့ၢ်တုၤတၢ်လီၢ်ဒ်န့ၣ်န့ၣ် အဝဲမ့ၢ်လီၤတဲာ်န့ၣ် လၢအဂီၢ်န့ၣ်န့ၣ် ဟဲက့ၤထီၣ်ဝဲတညီဘၣ်. ဒီးတၢ်လီၢ်ဒ်န့ၣ်စ့ၢ်နာ်က့န့ၣ် ဆၣ်ဖိကီၢ်ဖိလၢအမံသ့ၣ်တဖၣ်နာ်က့န့ၣ်အိၣ်, အဝဲတၢ်ဘျၢၣ်ကဝီၤအဝဲန့ၣ်န့ၣ် ဘၣ်ထီၣ်ဝဲဒၣ်ကစၢၢ်ဖးထီယရူၤၡလ့ၣ်အီၤန့ၣ် အဝဲအိၣ်ဝဲဒၣ်လၢ ကစၢၢ်လၢအထီ, ဘၣ်ဆၣ်မ့မ့ၢ်တၢ်လီၢ်အဂၤန့ၣ် အိၣ်လၢတၢ်ဖီလာ်, အဃိန့ၣ်န့ၣ် လၢတၢ်လူၢ်တၢ်တြီသ့ၣ်တဖၣ်အကျါ ကစၢၢ်ကလိသ့ၣ်တဖၣ်အကျါန့ၣ်န့ၣ် ဒုၣ်ဒါလၢအဝဲအဂီၢ်န့ၣ် အိၣ်ဝဲဒၣ်ထီဘိ, ဘၣ်လဲၤဝဲဒၣ်တၢ်လီၢ်ဝဲန့ၣ် တလီၢ်လီၢ်ဘၣ်တလီၢ်လီၢ်, လၢအတၢ်ဖံးတၢ်မၤအပူၤမ့ၢ်ဂ့ၤ, လၢဖိသၣ်အခါန့ၣ် လၢသးစၢ်အခါန့ၣ် အဝဲဘၣ်ကွၢ်ဝဲဒၣ်သိ မဲာ်တဲးလဲးသ့ၣ်တဖၣ် ဆၣ်ဖိကီၢ်ဖိသ့ၣ်တဖၣ်လၢအဟံၣ်ဖိဃီဖိဘူးဝဲဒၣ်, ဒီးလၢအဒိၣ်ထီၣ်န့ၣ် ခီဖျိလၢတၢ်ဒုးတၢ်ယၤသ့ၣ်တဖၣ်အဃိန့ၣ် ဘၣ်လဲၤဝဲဒၣ်တၢ်လီၢ်ဝဲန့ၣ် တလီၢ်လီၢ်တလီၢ်လီၢ်န့ၣ်လီၤ. လဲၤဝဲတဘျီဘၣ်တဘျီန့ၣ်န့ၣ် အါစုအါဘျီန့ၣ် ထံၣ်ဘၣ်ဝဲဒၣ်တၢ်ကီတၢ်ခဲ, ဒီးအဝဲကွဲးဝဲဒၣ်လံာ်စီဆှံသ့ၣ်တဖၣ် လံာ်စီဆှံအဆၢသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် ပဖးလၢလံာ်စီဆှံအခါန့ၣ်န့ၣ် မၤသးပသ့ၣ်ညါတၢ်ကီတၢ်ခဲ, ဘၣ်ဆၣ်တုၤမ့ၢ်ပကွၢ်ဆၢၣ်မဲာ်ဘၣ်အီၤန့ၣ်န့ၣ် လံာ်စီဆှံတဆၢအံၤန့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒိၣ်မးန့ၣ်လီၤ. ယနီၢ်ကစၢ်ဒၣ်ယဲ ယဖဲစးထီၣ်လၢ COVID အဆၢကတီၢ်န့ၣ် ယဟဲအိၣ်ဘၣ်လၢ ယအိၣ်ဘၣ်လၢကီၢ်ဆီထံးအဘျၢၣ်ကဝီၤပူၤမုၢ်မုၢ်နီၢ်နီၢ်, လၢညါန့ၣ် ပဟဲဒီးပက့ၤက့ၤလၢတၢ်လီၢ်အဂၤ, ဘၣ်ဆၣ်နာ်က့န့ၣ် စးထီၣ်လၢ COVID မ့ၢ်ဂ့ၤ လၢခံထံဂုၤကီၢ်တၢ်မၤအသးအဃိန့ၣ်န့ၣ် အါတက့ၢ်ပအိၣ်ဘၣ်လၢကီၢ်ဆီထံး, ဒီးဖဲန့ၣ်န့ၣ် ယနၢ်ဟူဘၣ်တၢ်ဒုးတၢ်ယၤသ့ၣ်တဖၣ် ဒ်ပသ့ၣ်ညါလီၤ တၢ်ဒုးတၢ်ယၤန့ၣ်အိၣ်, ပှၤဟဲတ့ၢ်လီၤတၢ်, ပှၤခးတၢ် အီၣ်ခးဒီးကဘီယူၤအီၤလီၤ, ပှၤခးဒီး drone အီၤလီၤ, ဒီးအိၣ်လၢတၢ်ဖးယံၤန့ၣ် ခးစိတၢ်, ကျိချံသ့ၣ်တဖၣ်အံၤန့ၣ် တမ့ၢ်မးအမဲာ်ချံအိၣ်န့ၣ် ယနၢ်ဟူထီဘိလီၤ. ဒီးဘၣ်ဆၣ်နာ်က့န့ၣ် ပတထံၣ်ဘၣ်လၢပမဲာ်ချံနီတဘျီဘၣ်. ဒီးလၢအပူၤကွံာ် လါအဝဲအံၤစှၤ 7 န့ၣ် ဖဲန့ၣ်န့ၣ် ပကီၢ်ခးတၢ် ဒ်ယမ့ၢ်ပှၤမၤတၢ်ဖိလၢခးတၢ်ဝဲၤကျိၤအသိးန့ၣ်န့ၣ် ဖဲန့ၣ်န့ၣ် ပမၤတၢ်မၤလိလၢဝ့ၢ်စွဲ, ဒီးပစးထီၣ်မၤတၢ်မၤလိလံ, ပစးထီၣ်မၤခံသီသၢသီန့ၣ်န့ၣ် ဖဲန့ၣ်န့ၣ် ပှၤဟဲတ့ၢ်လီၤတၢ်လီၤ, တၢ်ဒုးတၢ်ယၤန့ၣ်အိၣ်ထီၣ်လီၤ. ဒီးယတဲကစၢ်ယွၤ, ကစၢ်ယွၤဧၢ, တၢ်မၤလိရဲၣ်န့ၣ် ပတမၤဘၣ်အီၤန့ၣ်ယံာ်လံ ခီဖျိလၢတၢ်အိၣ်သးန့ၣ် ပတအဲၣ်ဒိးဒုးဒီးပတအဲၣ်ဒိးက့ၤဘၣ်, ဘၣ်ဆၣ်ပကတဲပှၤလၢတဘၣ်က့ၤတဂ့ၤအိၣ်လၢဖဲန့ၣ် ပတဲတသ့ကီးဘၣ်. ဘၣ်မနုၤလဲၣ်န့ၣ် ပဟံးမူဒါလၢအဝဲသ့ၣ်အဂီၢ်တသ့ဘၣ်, လၢပဂီၢ်မးန့ၣ် ပဟံးမူဒါတသ့ဘၣ်. အဃိန့ၣ်န့ၣ် တၢ်ယၤဝံၤတဘျီဃီန့ၣ် မိၢ်ပၢ်သ့ၣ်တဖၣ်န့ၣ်န့ၣ် ဟဲက့ၤကိးအဖိလီၤ. ပာ်တ့ၢ်ကွံာ် ECCT တၢ်မၤလိအဝဲအံၤ, မ့တမ့ၢ်အတဲဟဲက့ၤကိးအဖိ, အဖိသ့ၣ်တဖၣ်န့ၣ် အဝဲသ့ၣ်ရဲၣ်နာ်က့န့ၣ်န့ၣ်မ့ၢ် ပဘၣ်စံးဘျုးအီၤ အဝဲသ့ၣ်အသးဒူ, အမိၢ်အပၢ်ဟဲက့ၤကိးအဝဲသ့ၣ်, တဲဝဲဒၣ် ဟၢအၢ ပတက့ၤဘၣ်, ပကအိၣ်, ပကထီၣ်တၢ်မၤလိအံၤ, တၢ်မၤလိန့ၣ်တမ့ၢ်တသီခံသီ, တမ့ၢ် 3 သီဘၣ်, တၢ်မၤလိန့ၣ် ဒီလါတၢ်မၤလိ, ပစးထီၣ်ဘၣ်တၢ်မၤလိန့ၣ် အိၣ်ဒၣ် 3 သီဒံးလီၤ. ဒီးအဝဲသ့ၣ်န့ၣ် တက့ၤဒၣ်ဝဲနီတဂၤဘၣ်. ခီဖျိလၢအဝဲသ့ၣ်တက့ၤအဃိန့ၣ် ပဃ့ဘါထုကဖၣ်လီၤ ကစၢ်ယွၤဧၢ, တၢ်ဆၢကတီၢ်ဒ်တမ့ၢ်အဖုၣ်ဘၣ်, အခဲအံၤမးအိၣ်ဒၣ်ပစးထီၣ်သီသီဖိလီၤ. မၤစၢၤပှၤ, ပဃ့ ကစၢ်ယွၤအတၢ်ဆိၣ်ဂ့ၤလီၤ. ဒီးတလါညါန့ၣ်န့ၣ် လၢဟဲန့ၣ်န့ၣ်တဘျီဖိလီၤ. ဘၣ်ဆၣ်လၢအလီၢ်ခံန့ၣ်န့ၣ် တၢ်မနုၤမးတသီၣ်တသဲဘၣ်. တၢ်မၤလိန့ၣ် ဝံၤဝဲကဲဝဲဂ့ၤဂ့ၤန့ၣ်လီၤ. ပှၤဖိသၣ်သ့ၣ်တဖၣ်ထီၣ်တၢ်မၤလိအသးခုဖသ့ၣ်, တၢ်မၤလိ ECCT တၢ်မၤလိပတမၤဘၣ်အီၤဖးယံာ်ကံလံ, အဝဲသ့ၣ်နာ်က့န့ၣ် လိၣ်ဘၣ်ဝဲဒၣ် ပကသိၣ်လိဖိဒံဖိသၣ်သ့ၣ်တဖၣ်န့ၣ် ပကဘၣ်မၤ lesson plan ဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်အခဲအံၤန့ၣ်န့ၣ် ခီဖျိလၢပလဲၤအိးထီၣ်ဘၣ်အဃိန့ၣ် အဝဲသ့ၣ်သူၣ်ခုသးခု, အတၢ်အိၣ်ဖှိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အတၢ်အိၣ်ဖှိၣ်န့ၣ်န့ၣ်လီၤ. တၢ်မၤလိဝဲန့ၣ်ဝံၤလံ. ဒီးပတၢ်မၤလိအိၣ်ကလၢဆၣ်မုၢ်ပၢကရူၢ်တခါ ဆၣ်မုၢ်ပၢကရူၢ်ဒီးကစၢၢ်ခိၣ်အါတက့ၢ်န့ၣ်န့ၣ်, ဒီးဖဲန့ၣ်န့ၣ် ပှၤတဲ နမ့ၢ်လဲၤလၢကစၢၢ်ခိၣ်န့ၣ် ကဘီယူၤန့ၣ်တ့ၢ်လီၤဒၣ်တၢ်ဆၣ်လီၤ. ပှၤတဲဂၤလံ, တဲနာ်က့န့ၣ် ယတတုၤဘူးနီတဘျီဘၣ် ယပျံၤလီၤ. ဘၣ်ဆၣ်နာ်က့န့ၣ် ပတဲလၢ ပကလဲၤ, အၢၣ်လီၤဒံးဃာ်ဝံၤလံ, ပကျဲဒံးဃာ်တၢ် ဝံၤလၢာ်လံ, ဒီးအဆၢကတီၢ်ဘၣ်န့ၣ် ယပျံၤနာ်က့န့ၣ်န့ၣ် ပလဲၤလီၤ, ပပာ်ဒူထီၣ်ပသးဒီးပလဲၤလီၤ, ပဒိးကါ သိလ့ၣ်ဟဲအိၣ်ပှၤ, ဒီးပဒိးဒီးသိလ့ၣ်ဒီးပလဲၤလီၤ. ယထံၣ်ဘၣ်တၢ်အိၣ်သးသ့ၣ်တဖၣ်, ကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ် ဃံလၤပသ့လီၤ. ထံကျိထံကွၢ်, ကစၢၢ်ကလိပထီၣ်တဖျၢၣ်ပလီတဖျၢၣ်, ပထီၣ်တဖျၢၣ်ပလီတဖျၢၣ်, ထံကျိဖးလဲၢ်က့အိၣ်ထဲထံဆံမဲာ်ဝါလီၤ, ဂ့ၤပသ့လီၤ. ဒီးဖဲန့ၣ်န့ၣ် ပလဲၤနာ်က့န့ၣ်န့ၣ် ပှၤဒုးနဲၣ်ပှၤလီၤ. တၢ်လီၢ်ဝဲန့ၣ် ကဘီယူၤဟဲတ့ၢ်လီၤတၢ်လီၤ. ဖဲန့ၣ်န့ၣ် ပထံၣ်ဘၣ်ကဘီယူၤတ့ၢ်လီၤတၢ်အကပိာ်ကပၤန့ၣ် သ့ၣ်ဒီးန့ၣ်န့ၣ် ကၢ်ခဲလၢာ်ခဲဆ့လီၤ. တၢ်ပူၤန့ၣ်အိၣ်တ့ၢ်ဖးယိာ်ဖိတနီၤနီၤန့ၣ် ပလဲၤလီၤ. ပမၤလိတၢ်, ပမၤလိတၢ်အခါန့ၣ် ကဘီယူၤဟဲနၤဧၢ, ကဘီယူၤဟဲတဘျီဃီန့ၣ် အဝဲသ့ၣ်ရၢန့ၣ် ထံၣ်ဘၣ်ဝဲဒၣ်လၢကဘီယူၤန့ၣ်တ့ၢ်လီၤတၢ်ထီဘိလီၤ. အဃိန့ၣ် ကဘီယူၤဟဲန့ၣ် ပဝဲအီၤန့ၣ်န့ၣ် ပတထံၣ်ဘၣ်တၢ်ဒ်န့ၣ်မျိုးစားဘၣ်. ကဘီယူၤဟဲနာ်က့န့ၣ် ဟဲဒၣ်တၢ် ပသိၣ်လိတၢ် ကဘီယူၤဟဲတထံၣ်န့ၣ် အဝဲသ့ၣ်န့ၣ်တဲ သရၣ်မုၣ်ဧၢ လံာ်စီဆှံဟါမၢ်လံ, တထံၣ်လံာ်စီဆှံနီတပူၤလၢၤဘၣ်, လံာ်စီဆှံအဖျၢၣ်သ့ၣ်တဖၣ်ဃုဝဲတဘၣ်လၢၤဘၣ်. ဘျီဃီန့ၣ်န့ၣ် ကဘီယူၤဟါ ပမ့ၢ်ဃ့ၢ်ယူၤအီၤန့ၣ် အဝဲသ့ၣ်ကဃ့ၢ်ပိာ်ပခံလီၤ. ဘၣ်ဆၣ်နာ်က့န့ၣ် ပဝဲန့ၣ် ပတသ့ၣ်ညါတၢ်ဘၣ်ဆိဒီး ပတဃ့ၢ်ဘၣ်ဒီး အဝဲသ့ၣ်နာ်က့န့ၣ်န့ၣ် ပတဃ့ၢ်အဃိန့ၣ် တဃ့ၢ်ဝဲဘၣ် ပျံၤနာ်က့န့ၣ် ကွၢ်ပှၤဒ်န့ၣ်လီၤ. တဘျီ ပမၤလိက အသီဆူမဲာ် အသီခံသီသၢသီ ကဘီယူၤဟဲဂၤလံ. ဖဲန့ၣ်အခါန့ၣ် ဘၣ်လၢပမၢအဆိကမိၣ်တၢ်ဂ့ၢ်, ပဟ့ၣ်လီၤ ခေါင်းစဉ် ဖိတခါလၢ အခိၣ်တီဖိတခါလၢကဘၣ်ဆိကမိၣ်ဝဲ, ကဘီယူၤဟဲဝဲတဲ သရၣ်မုၣ်ဧၢ နမၢပဆိကမိၣ်တၢ် ပဆိကမိၣ်တဘၣ်လၢၤဘၣ်, ပတၢ်ဆိကမိၣ်ဃ့ၢ်လၢကဘီယူၤအိၣ်လံ, ဒီးပသ့ၣ်ညါဘၣ်လီၤ. ကဃ့ၢ်သပှၢ်ကတၢၢ်လီၤ. တၢ်ကွၢ်ဆၢၣ်မဲာ်ဝဲဒၣ်တလီၢ်လီၢ်ဘၣ်တလီၢ်လီၢ်န့ၣ် ဘၣ်ဆၣ်တၢ်မၤလိအဝဲန့ၣ်နာ်က့န့ၣ်န့ၣ် တၢ်သ့သိၣ်လိအိၣ်ဘှံးနံၤတၢ်မၤလိ ပှၤဟဲထီၣ်အါအါဂီၢ်ဂီၢ်လီၤ. လၢကစၢၢ်ခိၣ်န့ၣ် ပှၤကဟဲထီၣ်တၢ်မၤလိ ဘူၣ်ထီၣ်လၢ 30 န့ၣ်န့ၣ် တမ့ၢ်တၢ်အညီဘၣ် အဝဲသ့ၣ်ဘၣ်ဟဲဝဲဒၣ်တၢ်လီၢ်ဖးယံၤကံလီၤ. ဒီးပသ့စဲးကၢၣ်ဒီနံၤ စးထီၣ်ထွဲထီၣ်ဝဲလၢဂီၤခီ 6 နၣ်ရံၣ်န့ၣ် ဟါခီ 8 နၣ်ရံၣ်ဘျဲၣ်မး အဝဲသ့ၣ်ဟဲတုၤလီၤ. ဘၣ်လဲၤဝဲဒၣ်လၢ ကျဲအဝဲန့ၣ် ကျဲဝဲန့ၣ်န့ၣ် ဘံဒိၣ်မး အထီၣ်နာ်က့န့ၣ်ဘံ တနီၤနီၤန့ၣ် အလီနာ်က့န့ၣ်ဘံ ဟဲဝဲဒၣ် အသးခုဘၣ်ဝဲဒၣ် တၢ်မၤလိဝဲဝံၤဝဲဂ့ၤဂ့ၤဘၣ်ဘၣ်န့ၣ်လီၤ. ယဟဲက့ၤတုၤအိၣ်ဒၣ် ယဟဲက့ၤတုၤလၢတဟါကၢၣ်, ယဟဲက့ၤတုၤဒီး ယသရၣ်န့ၣ်တဲလၢသးကဘၣ်ဟဲဖျီဝဲဒၣ်သးတၢ်အိၣ်ဖှိၣ်ဖိလၢတီအူ, ဒီး ယဟဲပိာ်အခံလီၤ. ဒီးဖဲန့ၣ်န့ၣ် ဂီၤခီတၢ်ဆၢကတီၢ်ဘၣ်ဒီး ပဒ့ခွါလၢအဝဲသးကဟဲဆှၢပှၤန့ၣ်န့ၣ် စဲၤခံတစဲး ဒီးပဆဲးအီၤ phone ဒ့ခွါဧၢ, နဟဲလံဧါ, တဲဝဲ, အိၣ်ခီတဘျီဒီး သးဟးကွၢ်တၢ်အိၣ်သးဒီး သးနၢ်ဟူတၢ်အိၣ်သးတဂ့ၤဘၣ်ဒီး, ဒီးအိၣ်အိၣ်အိၣ်ဒီးတဘျီဒီး အဝဲဟဲပၢၢ်ထီၣ်လီၤ. အမိၢ်တၢ်အိၣ်ဖှိၣ်သရၣ်မုၣ် နာ်က့န့ၣ် အဝဲဟဲလီၤ တၢ်အိၣ်ဖှိၣ်သးပှၢ်သ့ၣ်တဖၣ်ဟဲလၢပဟံၣ်, ဒီးဃ့ဘါထုကဖၣ်တၢ်လၢပဂီၢ် အးလီၤဝဲဒၣ်ပတၢ်လဲၤသ့ၣ်တဖၣ်လၢကစၢ်ယွၤအစုပူၤ, ဝံၤဒီးပဟးထီၣ်လီၤ ပဒိးထီၣ်စဲးကၢၣ် ပဒိးပဒိးတဘျီဃီန့ၣ် ကအိၣ်တနၣ်ရံၣ်, ဟးတရံးပသ့ၣ်ဖးယံာ်ကံန့ၣ် ယဒိးစဲးကၢၣ်လၢဒိး, ဘျီဃီန့ၣ် လဲၤတုၤလၢသဝီတဖျၢၣ်, လဲၤတုၤလၢသဝီတဖျၢၣ်ဒီး ယတဲ ယဒိးပသ့ၣ်စဲးကၢၣ်တခါန့ၣ် ဖးယံာ်ကံကအိၣ်ဒီးနၣ်ရံၣ် ယဆိကမိၣ်လၢပကဘၣ်ခီကဒိၣ်လီၤ ယသးခုပသ့ၣ်န့ၣ် တၢ်န့ၣ်န့ၣ် စဲးကၢၣ်အီၤန့ၣ် တမ့ၢ်မးဘၣ်ဟးလၢကျဲန့ၣ် ဘၣ်ဟးလၢစံၣ်ပျီဖီခိၣ်စ့ၢ်ဒီး, မၤသးစဲးကၢၣ်န့ၣ်တခါန့ၣ် စံၣ်အါကံလီၤဘၣ်, ဒီးယဟးအီၤန့ၣ် မၤသးအသီန့ၣ်န့ၣ် မၤသးဘူၣ်ထီၣ်တစဲးဒီး, မၤသးတၢ်ရှဲးရှူအီၤန့ၣ် အါတစဲး, ဒီးယထံၣ်အီၤယဒိးစဲးကၢၣ်တကဲလၢၤဘၣ်လီၤ. ဘၣ်ဆၣ်သနာ်က့န့ၣ် တၢ်လီၢ်န့ၣ် တတုၤဒံးဘၣ်. တုၤတၢ်ဘူးဘူးဖိတသ့ၣ်ယံၤဒီးလၢၢ်ဒိၣ်ဘၣ်. ကျဲမ့ၢ်ဂ့ၤန့ၣ် တၢ်လီၢ်ဝဲန့ၣ်ဒီးလၢၢ်ဒိၣ်န့ၣ် ကအိၣ်ဒၣ် 20 minutes လီၤ. ဘၣ်ဆၣ်သနာ်က့န့ၣ်န့ၣ် ပဒီပုၢ်ဝဲၢ်ဖးယံာ်စံန့ၣ် လဲၤတုၤလၢသဝီဖိအဝဲန့ၣ်, ဒီးပအိၣ်ဖဲန့ၣ် ဒီးပထၢနုာ်သိဝံၤဒီး အဝဲဆဲးဒီးက့ၤစဲးကၢးကါလီၤ. ပဒီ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 း ပသးကခီကဒိၣ်လီၤ. အဝဲန့ၣ်န့ၣ် ပမ့ၢ်လဲၤလၢကဒိၣ်န့ၣ် ကအိၣ်ဒၣ်ဝဲဒၣ် 2 minutes လီၤ. 2 minutes န့ၣ် ပကလဲၤတုၤလၢကဒိၣ်လီၤ. ဖဲန့ၣ်အခါန့ၣ်န့ၣ် ပကွၢ်ဒီး ပှၤဟဲက့ၤဃ့ၢ်ပသ့ၣ်န့ၣ်, ပှၤဟဲက့ၤဃ့ၢ်ပသ့ၣ် ဒူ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  စဲးကၢးန့ၣ် ပှၤတဲပှၤ လဲၤတန့ၢ်ဘၣ်, လဲၤတန့ၢ်ဘၣ်. ဒီးပှၤဘၣ်ဒိ, ပှၤဟဲက့ၤစိာ်ပှၤဆါ, ပကွၢ်ကီဒၣ်, အိ ပှၤဟဲက့ၤစိာ်ပှၤဆါဘၣ်, ပှၤဆါဝဲန့ၣ် ဘၣ်ဒိ တၢ်ဒုးအိၣ်လၢတၢ်မဲာ်ညါဖဲအံၤန့ၣ်န့ၣ် နမ့ၢ်ခီၣ်ထံကျိန့ၣ် အန့ၣ် တၢ်ဒုးအလီၢ်ဖဲန့ၣ် အကြီးအကျယ်လီၤ. ပှၤထီၣ်ဝဲဒၣ်တၢ်လီၢ်သ့ၣ်တဖၣ် ပှၤထီၣ်နၢၤအဃိန့ၣ် လၢန့ၣ်ဒုၣ်ဒါတကပၤနာ်က့န့ၣ်န့ၣ် အဝဲသ့ၣ်ဟဲခးလီၤတၢ် ဒီးအီခးလီၤလၢဖဲန့ၣ်အဃိန့ၣ် အဝဲန့ၣ်ဆိ ပကလဲၤက့ၤလၢဖဲအံၤတခီ, ပသးကလဲၤပကထွါထီၣ်န့ၣ် ပသးဟဲဆံးထီၣ်သး ပသးကနိထီၣ်စဲးကၢးလီၤ. ဖဲန့ၣ်န့ၣ် တၢ်ဖီခိၣ်ဟဲယူၤပသ့ၣ်န့ၣ်န့ၣ် ယူၤဝဲဒၣ်ဝံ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  ယူၤဝဲဒၣ်တဘျီဃီန့ၣ်န့ၣ် အိၣ်တ့ၢ်လီၤဒၣ် ရှူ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  ဘၣ်တီၢ်တိၤဘၣ် တ့ၢ်လီၤပသ့ၣ်ဝဲဒၣ်န့ၣ် တဖျၢၣ်ဝံတဖျၢၣ် တဖျၢၣ်ဝံတဖျၢၣ်လီၤ. အ့ ယအိၣ်လၢဖဲန့ၣ်မး ယ လၢဟီၣ်ခိၣ်ဖီခိၣ်န့ၣ် တီၢ်ယိာ်တၢ်ယိာ်န့ၣ် ပတမံဘၣ် ပကွၢ်လီၤန့ၣ် အိၣ်ထဲဖးဆါမ့ၢ် အိၣ်ထဲတၢ်ဆူၣ်ဧါမ့ၢ် ပဘၣ်အံၤလၢ ပမ့ၢ်လဲၤတိ ပကတိဘၣ်ဒီးဂုၢ်သ့ၣ်ဂုၢ်သီသ့ၣ်တဖၣ်န့ၣ် ဆိကမိၣ်တၢ်တချုးလၢၤဘၣ် ထဲတၢ်ဟဲလီၤယူၤဝံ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 န့ၣ် ယကျးလီၤယသးလၢဟီၣ်ခိၣ်လိၤ, ယလဲၤကျးလီၤယသးန့ၣ် ဘၣ်လၢတၢ်ဆူၣ်တၢ်မဲရၢအကျါ, ပတသ့ၣ်ညါလၢတၢ်ဆဲးယၤအီၤ, ထဲယကွၢ်တၢ်ဖီခိၣ် တၢ်ဟဲလီၤပသ့ၣ်တဖျၢၣ်ဝံတဖျၢၣ် တဖျၢၣ်ဝံတဖျၢၣ် တဖျၢၣ်ဝံတဖျၢၣ် ဖးဆါခုၣ်လံလူ, ယသရၣ်အီၤန့ၣ် အဝဲန့ၣ်န့ၣ် မ့ၢ်အသူၣ်ဟါမၢ်ဟီ အသးဟါမၢ်ဟီ အိၣ်လၢကါကျဲအခၢၣ်သးန့ၣ် ဆၢထၢၣ်ကွၢ်ကီပသ့ၣ်တၢ် ကွၢ်လၢကဘီယူၤ, ကွၢ်ဝဲတၢ်မနုၤလဲၣ်ယတသ့ၣ်ညါဘၣ်, ဒီးယတဲအီၤ တၢ်ဝံၤဒီးယတဲအီၤ ဒီးဘၣ်မနုၤအဃိ နတတဲလၢဟီၣ်ခိၣ်လဲၣ် နတမံနီၤလၢဟီၣ်ခိၣ်လိၤလဲၣ်, သးကွၢ်ကီတၢ်ဒီး, ယတဲအီၤနကွၢ်ကီတၢ်မလဲၣ်, နထံၣ်ကဘီယူၤဧါ, သးတထံၣ်ဝဲ, နထံၣ်ဒိဧါ, သးတထံၣ်ဝဲ, တထံၣ်တၢ်ဘၣ်, ထံၣ်ဝဲဒၣ်ဖးဆါသ့ၣ်တဖၣ်ခုၣ်ထီၣ်ဝဲဒၣ်တဖျၢၣ်ဝံတဖျၢၣ် တဖျၢၣ်ဝံတဖျၢၣ် တၢ်ကျိချံန့ၣ်ဟဲလီၤန့ၣ် ဘၣ်ပှၤန့ၣ်သံ, ဘၣ်ပှၤန့ၣ်ကဲထီၣ်တခါန့ၣ် သွံၣ်ထီၣ်ပီယါ ပျၢ်လၢတအိၣ်တၢ်ဘူၣ်န့ၣ် ပကွၢ်ဝဲန့ၣ် တၢ်ဝဲန့ၣ်မး လၢညါန့ၣ် ယထံၣ်လၢ TV ကိးပူၤလီၤ. တဘျီဃီန့ၣ်န့ၣ် ပကွၢ်ဝံၤတဘျီဃီန့ၣ်န့ၣ် ကဘီယူၤမၤသးသးကက့ၤ ပုံစံန့ၣ်န့ၣ် ပဒီးဒီးစဲးကၢး ပတဲက့ၤအီၤတဘျီဃီန့ၣ်န့ၣ် နီၢ်ပသ့ၣ်စဲးကၢးဒ်သိး James Bond လီၤ. က့ၤပက့ၤလၢ ပပုၢ်ဆးဒါအိၣ်လီၤ လၢနူၢ်ဂီၤဖဲန့ၣ်န့ၣ် ပက့ၤအိၣ်ဘှံးလၢဖဲန့ၣ် က့ၤအိၣ်ဘှံး အဝဲသ့ၣ်အိၣ်ဘှံးအေးအေးဆေးဆေးလီၤ. ပဆိပသးက့ၤလၢလၢၢ်ဒိၣ်လီၤ. ပအိၣ်ပအီၣ်မ့ၤအီထံဝံၤ အဝဲသ့ၣ်နာ်က့န့ၣ်န့ၣ် ဖီဒူအီၣ်ပှၤတၢ် ပအီၣ်ဝံၤယဲယအီၣ်တနုာ်ဘၣ် ယသရၣ်ဃီန့ၣ်န့ၣ် အဝဲန့ၣ်န့ၣ် ပျံၤတၢ်တဆါလီၤ. ပျံၤတၢ်တပျံၤတၢ်တဆါလီၤ. ပှၤဒူအီၣ်အီၣ်မ့ၤန့ၣ် အီၣ်ပသ့ၣ်ဝဲဒၣ်မ့ၤအါယၢ်ပၢ်ယၢ်လီၤ. အီၣ်မ့ၤန့ၣ် ပှၤလဲၤခွဲးလီၤထီၣ်ညၣ်န့ၣ် တခွးဝံၤတခွး တခွးဝံၤတခွး မ့ၤမတဂၤအီၣ်လဲၣ် ယတသ့ၣ်ညါအီၤ. မ့ၢ်အဝဲအီၣ်ဧါ မ့တမ့ၢ်အီၤန့ၣ် ပှၤဒ့ခွါလၢအရှဲပှၤခံဂၤန့ၣ် အီၣ်ဧါ ယတသ့ၣ်ညါမး အီၣ်ဝဲအါယၢ်ပၢ်ယၢ် တခွးဝံၤတခွး တခွးဝံၤတခွး ယတဲအီၤ မုၢ်ကၢၢ်န့ၣ် သုတအိၣ်ဒီးတၢ်ဒုး လၢသုမဲာ်ချံပူၤ အခံသုအီၣ်ပသ့ၣ်မ့ၤအါယၢ်ပၢ်ယၢ် တၢ်ဆိၣ်ဂ့ၤလီၤ. အီၣ်ဝံၤတဘျီဃီန့ၣ် ကဲ ပကက့ၤဧါ, ပကက့ၤဧါဒီး ယတဲယဒီးစဲးကၢးတကဲဘၣ်. ပကလဲၤဒၣ်ကျဲတဘိအီၤဒီး တမ့ၢ်တၢ်လီၤလဲၤဘၣ်. ပကက့ၤလၢလၢၢ်ဒိၣ်လီၤ. ပဒီးဒီးစဲးကၢး ပဟဲက့ၤ ပသးကဟဲက့ၤလၢလၢၢ်ဒိၣ်လီၤ. ဒီးလၢကျဲန့ၣ် ပထံၣ်ပှၤတဂၤ ဟဲက့ၤလၢကၠီတဂၤတဲဝဲဒၣ် လဲၤန့ၣ်ဒီး လဲၤန့ၣ်တဘျီဃီန့ၣ် ယသရၣ်န့ၣ်တဲ ပကဟဲလီၤ. တဘျီဃီန့ၣ် ပဟဲလီၤ ပဒီးဒီးစဲးကၢး ပတုၤလၢသမ့ၣ်အ့ကိ တၢ်လီၤဆီဘၣ်ယၤနၤ ဟံၣ်တဖျၢၣ်ဟံၣ် သမ့ၣ်အ့ကိသဝီန့ၣ် ဖးဒိၣ်ကံ ဖးဒိၣ်ကံ ဟံၣ်ရၢန့ၣ် အိၣ်ထဲဟံၣ်ဒိၣ်ကျိၤသွါလီၤ. ဟံၣ်ရၢန့ၣ် ယတဲအီၤဒ့ခွါဖိန့ၣ် ဟံၣ်ရၢန့ၣ်န့ၣ် ပအံသးကိးဂၤဒဲးလီၤ ပှၤတအိၣ်နီတဂၤဧၢ. အဝဲနာ်က့န့ၣ် အိၣ်ဒၣ်တၢ်တပာ်သူၣ်ပာ်သးဝဲဘၣ် ယတဲအီၤမးပာ်သူၣ်ပာ်သးဝဲဒၣ်. ဒီးဖဲန့ၣ်န့ၣ် ပလဲၤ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 ဘီ ထံၣ်ဆိုင်တဖျၢၣ် ဆိုင်တဖျၢၣ် ပှၤကိးဂၤဒဲး ပှၤဆၢထၢၣ်လွံၢ်ဂၤယဲၢ်ဂၤန့ၣ် အဝဲသ့ၣ်ကွၢ်ထီၣ်တၢ်လၢမူခိၣ် ကွၢ်လၢတၢ်ဖီခိၣ် အဝဲနာ်က့န့ၣ် နီၢ်ဆိုင်ကၢးတဘျီဃီန့ၣ်န့ၣ် ဖုးဘၣ်သးဘီ သးကအိၣ်ကတီၢ်ဝဲတလိၣ်လိၣ် ကွၢ်လၢတၢ်ဖီခိၣ် ဒီးပလဲၤလၢတၢ်မဲာ်ညါတဘျီဃီန့ၣ် ပှၤတဂီၤန့ၣ် အိၣ်လၢတၢ်ကပၤမၠါကိးပူၤန့ၣ် အိၣ်လၢတၢ်ကိးပူၤကိးဂၤဒဲးလီၤ. တဲဝဲဒၣ် drone drone အပေါ်မှာ drone န့ၣ် လေယာဉ်လာနေတယ် ကဘီယူၤဟဲတဘျီဃီန့ၣ် ဟါ ပဘၣ်စံၣ်လီၤဧါ ပဘၣ်ဆဲးလဲၤဧါ ပတသ့ၣ်ညါဘီ ယတဲအီၤလဲၤဟီ တဘျီဃီန့ၣ်န့ၣ် နီၢ်ဆိုင်ကၢးလၢအချ့လီၤ. ဒီးတသဝီညါန့ၣ် ပှၤပံးပဲတြီကိးဂၤဒဲး ပှၤတအိၣ်နီတဂၤဘၣ် လၢအကအိၣ်လၢ ဗုံးကျင်း ပူၤကိးဂၤဒဲးလီၤ. ပဲတြီန့ၣ် ကးတံာ်ဃာ်အသးခဲလၢာ်ခဲဆ့လီၤ. ပထံၣ်ဒၣ် ပမ့ၢ်ထံၣ်ပှၤကညီန့ၣ် မၤသးပသးဖိလၢာ် ဘၣ်ဆၣ်အခဲအံၤ ဒီးတသဝီညါ သဝီဖးဒိၣ်န့ၣ် ပှၤတအိၣ်နီတဂၤန့ၣ်န့ၣ် မၤသးပသးန့ၣ် ပျံၤတၢ်ဘၣ်နီၤ ပသးတဂၢၢ် ဘၣ်ဆၣ်ပတပျံၤတုၤဒၣ်လဲာ်လၢ ပကကဲထီၣ် ပဒိးက့ၤတၢ်ပဂံၢ်တအိၣ် ပဘါတအိၣ်လၢၤ ဒ်န့ၣ်မုၢ်ဆါတမ့ၢ်ဘၣ်. ကစၢ်ယွၤန့ၣ် မၤစၢၤပှၤလီၤ. ပဃ့ၣ်လီၤ ပဃ့ၣ်အလီၢ်ခံဘၣ်န့ၣ်န့ၣ် ကဘီယူၤန့ၣ် ဟဲယူၤန့ၣ် ပနၢ်ဟူ ယတဲကစၢ်ယွၤ တုၤယလဲၤလၢတၢ်သံကဒုကစၢၢ်ကဆူပူၤဒၣ်လဲာ် ယတပျံၤဘၣ်တၢ်အၢဘၣ် ယဟ့ၣ်ဆူၣ်ထီၣ်ယသးလီၤ. လံာ်စီဆှံအဆၢန့ၣ်အိၣ်လၢယအိၣ်ပူၤန့ၣ် အါကံလီၤ. ဘၣ်ဆၣ်န့ၣ် တသ့ၣ်နီၣ်နီတဆၢလၢၤဘၣ်. သ့ၣ်နီၣ်ဒၣ်အဝဲန့ၣ်လီၤ. ယွၤမ့ၢ်ယပှၤကွၢ်သိတခါ ဒီးတုၤယလဲၤလၢတၢ်သံကဒု တၢ်ပအိၣ်လၢတၢ်သံကဒုဧါ ပလဲၤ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  ပတုၤလၢကျဲခိၣ် ကျဲမတဂၤမးတအိၣ်လၢၤဘၣ်. ဘူၣ်ဒီးစံာ်ပျီကါလံ. ပအိၣ်လၢစံာ်ပျီပူၤန့ၣ် အိၣ်ဒၣ်စဲးကၢးခံခိၣ်လီၤ. ဒီးပခိး စဲးကၢးလၢအလီၢ်ခံတခိၣ် ပခိးအခါန့ၣ်န့ၣ် ကဘီယူၤတ့ၢ်လီၤတၢ်သီၣ်ကၢ်နၤ သီၣ်ဖးဒိၣ်ကံဂၤလီၤ. ကဘီယူၤတ့ၢ်လီၤတၢ်သီၣ်ဒီးပဃ့ၣ်ဂၤလီၤ. ပဃ့ၣ်ဒီးကစၢ်ယွၤအတၢ်ဆိၣ်ဂ့ၤလီၤ. ပဟဲတုၤလၢကၠီတဂၤ, ပတုၤလၢကၠီတဂၤ ပကနုာ်လီၤဖဲန့ၣ်န့ၣ် ပထံၣ်ဘၣ်ကဲရံၤဒီးတခိၣ်တခိၣ်တခိၣ်န့ၣ်န့ၣ် ကဲရံၤဒီးန့ၣ်န့ၣ် ပှၤဟဲပှ့ၤတၢ်ဒီးပာ်တ့ၢ်ဝဲဒၣ်ထဲအစဲးကၢးလီၤ. ပှၤကညီန့ၣ် ပဃုတဘၣ်ဘၣ် လဲၤဟါမၢ်လၢပလဲၤပတသ့ၣ်ညါဘၣ်. ပှၤခိးတၢ်န့ၣ်အိၣ်ဒၣ်ပလွံၢ်ဂၤလီၤ. ဒီးပှၤဟဲအိၣ်ပှၤ ဒီးပဒ့ခွါစတံ အဝဲလဲၤအိၣ်ပှၤ ပဒိးထီၣ်ကါဒီးပဟဲတုၤလၢဖဲအံၤ ပမ့ၢ်ဆိကမိၣ်က့ၤ မဟါကၢၣ်ပတၢ်လဲၤခီဖျိန့ၣ်န့ၣ် လီၤပျံၤလီၤဘၣ်ယိၣ်, မ့တမ့ၢ်လၢကစၢ်ယွၤအတၢ်ပာ်မူပှၤန့ၣ်န့ၣ် ပမူတသ့ဘၣ်. ပဟးလၢကျဲပစဲးကၢးနာ်က့န့ၣ်န့ၣ် မၤသးအသိလၢာ် တမ့ၢ်လၢဟးဂီၤဘၣ်. မ့ၢ်တထၢနုာ်ဝဲဒၣ်အသိန့ၣ်န့ၣ် တၢ်ဆၢကတီၢ်လၢပှၤကွံာ်လီၤတၢ်ဒီးပလဲၤတုၤအလီၢ်န့ၣ်န့ၣ် ကဘၣ်ဝဲဒၣ်ကွဲးတံာ်လီၤ. ပကသံသပှၢ်ကတၢၢ်လီၤ. တၢ်ကဖျီၣ်ဒီးပှၤလီၤ. ပကွၢ်န့ၣ် တၢ်ဟဲဝဲဒၣ်အဖျၢၣ်ဖျၢၣ်န့ၣ် တမ့ၢ်ထဲဟဲလၢကဘီယူၤဘၣ်, လၢန့ၣ်အီၤကွံာ် လၢအီၤန့ၣ်ကွံာ် ကဲထီၣ်လၢပအိၣ်လၢပျ့ၤကွ့, ဘၣ်ဆၣ်ကစၢ်ယွၤန့ၣ် လၢစှၤမံးနံးအတီၢ်ပူၤန့ၣ်န့ၣ် အဝဲန့ၣ်မၤပူၤမၤဖျဲးပှၤ, တဒုးတုၤပှၤလၢတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီ အဝဲပာ်မူပှၤန့ၣ်လီၤ. ပဟဲထံၣ်ဘၣ်လၢဖဲအံၤ, တၢ်လီၢ်လၢပဆၢတုၤန့ၣ် ပဟဲတုၤဘၣ်လၢဖဲအံၤ, ပသူၣ်ခုသးခု, ပှၤထံၣ်ပှၤပှၤသးခု, တၢ်အိၣ်ဖှိၣ်ဖိသ့ၣ်တဖၣ်, ဒီးလၢဖဲအံၤ ပတံၤသကိးသ့ၣ်တဖၣ် အါဒံအါဂၤ အဝဲသ့ၣ်ထံၣ်ပှၤ သူၣ်ခုသးခုနၤလဲၣ်, ပဟဲခီဘၣ်တၢ်လီၢ်တခါအံၤန့ၣ်န့ၣ် ကကီခဲခဲထဲလဲၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်, ဒီးသူၣ်အိၣ်သးအိၣ်ပှၤ ပထံၣ်ဘၣ်န့ၣ်လီၤ. ပပလၢၢ်ဘၣ် ကစၢ်ယွၤအတၢ်အဲၣ်တၢ်ကွံလၢပဖီခိၣ်ဒိၣ်မးန့ၣ်လီၤ. အဃိန့ၣ် ပတၢ်အိၣ်မူပူၤန့ၣ်န့ၣ် ပှၤတဲလၢ နေ့မြင်ညပျောက် တၢ်ဒ်န့ၣ်အမျိုးအစားသ့ၣ်တဖၣ်န့ၣ် ပကွၢ်ဆၢၣ်မဲာ်ဘၣ်အီၤ ဖျိဖျိဖျါဖျါ, ဘၣ်ဆၣ်နာ်က့န့ၣ်န့ၣ် ကစၢ်ယွၤဆိၣ်ဂ့ၤဒံးပှၤ, ကစၢ်ယွၤပာ်မူဒံးပှၤ, တုၤလဲၤခီဖျိပှၤန့ၣ်လီၤ. အတၢ်ပညိၣ်အိၣ်လၢပဂီၢ်န့ၣ်လီၤ. ဒီး ဒ်အဝဲဆိၣ်ဂ့ၤပှၤအသိးန့ၣ် ပဝဲသ့ၣ်နာ်က့န့ၣ် ပမူပဒါအိၣ်လၢပကဘၣ်မၤအတၢ် ပကဘၣ်အိၣ်မူအဂ့ၤကတၢၢ်န့ၣ်လီၤ. လၢဂ့ၤကတၢၢ်ယအဲၣ်ဒိးတဲဒ်အံၤန့ၣ်လီၤ. တၢ်ဖိသၣ်ဖိတဂၤ အဝဲလီၤတဲာ်လၢထံကျါ, အဝဲလီၤတဲာ်လၢထံကျါဒီးထံအီၤန့ၣ်ယီၢ်, ဒီးအဝဲပိာ်ထံနာ်က့န့ၣ်န့ၣ် အိၣ်ဒၣ်ဘၣ်သီသီဖိလီၤ. အဃိန့ၣ် အဝဲပူၤကျဲးစၢးပိာ်ထံ, ဘၣ်ဆၣ်နာ်က့န့ၣ် အဝဲပိာ်လံ လီၤဒၣ်လံ ပိာ်လံ လီၤဒၣ်လံ တၢ်ပိာ်ထံမးတဘၣ်န့ၣ် ထံအီၤန့ၣ်ဆီၣ်နၤန့ၣ် အဝဲလီၤဒၣ်လီၤဒၣ်တဘျီဃီန့ၣ်န့ၣ် ဖဲန့ၣ်အခါန့ၣ် ပှၤသးပှၢ်တဂၤန့ၣ်ထံၣ်ထွဲအခံ, ဒီးပှၤသးပှၢ်အဝဲန့ၣ်န့ၣ် လဲၤလၢအအိၣ်လီၤ. လဲၤလၢအအိၣ်ဒီး လဲၤထုးထီၣ်ကွံာ်အီၤန့ၣ်လီၤ. ဒီးတုၤမ့ၢ်အဝဲပူၤဖျဲးထီၣ်လၢတၢ်သံန့ၣ်န့ၣ် အဝဲသံကွၢ်ဝဲဒၣ်ပှၤသးပှၢ်ဝဲန့ၣ်န့ၣ်, ယၤန့ၣ် ယမ့ၢ်ခိၣ်နၢ်ဖးဒိၣ်တဂၤအဖိလီၤ. အဃိန့ၣ် နကဟ့ၣ် ယကဘၣ်ဟ့ၣ်နၤတၢ်မနုၤလဲၣ်, နမၤစၢၤယၤအဃိန့ၣ် ပှၤသးပှၢ်တဂၤန့ၣ် အတၢ်စံးဆၢအီၤ တဃ့ဝဲဒၣ်တၢ်ထူးတၢ်တီၤ, တဃ့တၢ်နီတမံၤဘၣ်. တဲဝဲဒၣ် ပှၤဖိသၣ်အဝဲန့ၣ်န့ၣ်, မ်ယမၤစၢၤနၤအဃိန့ၣ်န့ၣ် မ်နကမ့ၢ်ပှၤလၢအကြၢးဒီးယတၢ်မၤစၢၤနၤတက့ၢ်. အဝဲကဘၣ်မ့ၢ်ပှၤလၢအကြၢးဒီးတၢ်မၤစၢၤ, ပဝဲသ့ၣ်နာ်က့န့ၣ် အလီၢ်အိၣ်လၢပကဘၣ်ဒုးသ့ၣ်နီၣ်ပသးန့ၣ်လီၤ. ကစၢ်ယွၤမၤစၢၤပှၤတလီၢ်လီၢ်တလီၢ်လီၢ်လီၤ. သုတမ့ၢ်လၢပအီၣ်ကလီအဘျုးတဂ့ၤ. မ့မ့ၢ်တခီ မ်ပကမ့ၢ်ပှၤလၢအကြၢးဒီးကစၢ်ယွၤအတၢ်မၤစၢၤပှၤထီဘိန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.